တၢ်ဆိန့ၣ် ပကဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး တၢ်ဘျုးဒီးဒ်န့ၣ်အသိးလီၤ. ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအဝဲသ့ၣ်တဖၣ်ဘူၣ်သကိးဘါသကိးယွၤဒီးပှၤလၢဆဲးကျိးန့ၢ်တီ တနီၤနီၤအဂီၢ်ဒ်ကမ့ၢ်ဝဲဒၣ် ဟါလၢအဂ့ၤ, တနီၤန့ၣ်ကမ့ၢ်ဝဲဒၣ် နံၤလၢအဂ့ၤ, တနီၤန့ၣ်ကမ့ၢ်ဝဲဒၣ် နၤလၢအဂ့ၤစ့ၢ်ကီးန့ၣ်လီၤ. မ်ကစၢ်ယွၤအဘျုးထူးတီၤဒိၣ်အါ ကလီၤရၢ်ဘၣ်လၢပှၤယွၤအပှၤဂီၢ်မုၢ်တဂၤဒီးကိးဒံကိးနီၢ်ဂၤဒဲးအလိၤန့ၣ် မ့ၢ်ယတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးလီၤ. လၢအပာ်မူပှၤ ဒီးတကးဒံးဘၣ်ဆိၣ်ဂ့ၤပှၤ, ဒီးတကးဒံးဘၣ်လုၢ်အီၣ်လုၢ်အီပှၤ တနံၤဂီၢ်တသီဂီၢ်, ဒီးလၢပတၢ်လဲၤခီဖျိပတၢ်ကွၢ်ဆၢၣ်မဲာ်အဖီခိၣ်စ့ၢ်ကီး ကစၢ်ယွၤပာ်မူဒံးပှၤအဃိသတးန့ၣ် အလီၢ်အိၣ်လၢပကဘၣ်စံးဘျုးကစၢ်ယွၤဖးဒိၣ်ဖးဒိၣ်စ့ၢ်ကီးန့ၣ်လီၤ. ဒီးလၢမုၢ်ဂီၤဒီးကတီၢ်နၣ်ရံၣ်ဝဲစ့ၢ်ကီးလီၤ. ယဃုထၢထီၣ်ဝဲဒၣ်လံာ်စီဆှံတတီၤအံၤ ဒ်သိးမုၢ်ကဖးသကိးပရူးသကိးအီၤစ့ၢ်ကီးန့ၣ်လီၤ. ဒီးလၢလံာ်စီဆှံတတီၤဝဲအံၤအဖီခိၣ်န့ၣ် ယပာ်လီၤယဲဝဲတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် စံးထီၣ်ပတြၢၤယွၤအဘျုးအဖှိၣ်, စံးထီၣ်ပတြၢၤယွၤအဘျုးအဖှိၣ်. ပမ့ၢ်ကွၢ်ဝဲဒၣ်လၢမုၢ်မဆါတနံၤအံၤ တၢ်မၤအသးဒီးပှၤသ့ၣ်တဖၣ်န့ၣ် အိၣ်ဝဲဒၣ်အါကလုာ်ဒီးအါမျိုး, အဃိသတးန့ၣ် ပဝဲသ့ၣ်တဖၣ်ပအိၣ်မူဘၣ် ဒီးပှၤတနီၤနီၤဘၣ်ကွၢ်ဆၢၣ်မဲာ်ဘၣ်လဲၤခီဖျိ ခီဖျိတၢ်ဒုးတၢ်ယၤ ဒီးကဘၣ်ဟးအိၣ်လၢသ့ၣ်ခီၣ်ထံးဝၣ်လၢ်ကျါ အိၣ်ဝဲဒၣ်အါမး, ဒီးလၢအကျါန့ၣ် ပဝဲနၤယၤသ့ၣ်တဖၣ်န့ၣ် ကစၢ်ယွၤဆိၣ်ဂ့ၤပှၤလီၤလီၤဆီဆီ ဒီးပဟဲသုးဘူးဃီၤဘၣ်သးဆူယွၤအဂီၢ်ထံးမဲာ်ညါ, ဒီးပအိၣ်ဘၣ်သဘျ့ပလဲၤဘၣ် တၢ်ခဲလၢာ်ခဲဆ့ ဘၣ်ဘျီးဘၣ်ဒါအဃိသတးန့ၣ် အလီၢ်အိၣ်လၢ ပကဘၣ်စံးဘျုးကစၢ်ယွၤဖးဒိၣ်ဖးဒိၣ်စ့ၢ်ကီးန့ၣ်လီၤ. ဒ်လၢလံာ်ထီၣ်စံးထီၣ်ပတြၢၤ 103 အပူၤစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်လၢ ပကဘၣ်စံးထီၣ်ပတြၢၤယွၤလၢပသးဒီတဖျၢၣ်ညါစ့ၢ်ကီးန့ၣ်လီၤ. ပဝဲပှၤခရံာ်ဖိသ့ၣ်တဖၣ်န့ၣ် ပှၤခရံာ်ဖိလၢအအိၣ်ဒီးတၢ်စံးဘျုးစံးဖှိၣ် တၢ်စံးထီၣ်ပတြၢၤယွၤန့ၣ် မ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်လၢအဒိၣ်တုာ်ခိၣ်ပှဲၤ, ဒီးတကးဒံးဘၣ် မ့ၢ်ပှၤခရံာ်ဖိသ့ၣ်တဖၣ်လၢအဃုဝဲဒၣ် ကစၢ်ယွၤအတၢ်မၤဂ့ၤ, ဒီးတကးဒံးဘၣ် မ့ၢ်ပှၤခရံာ်ဖိသ့ၣ်တဖၣ်လၢ မၤတၢ်မၤဒ်တၢ်ဘၣ်ယွၤအသးစ့ၢ်ကီးန့ၣ်လီၤ. မုၢ်မဆါတနံၤအံၤ ပမ့ၢ်ဘၣ်ကွၢ် 1 မံးနံး 1 စဲးကးဒၣ်လဲာ်န့ၣ် အိၣ်ဒၣ်လၢကစၢ်ယွၤစုပူၤလီၤ. ပလဲၤခီဖျိ ပမၤနၢၤအီၤလၢပဂံၢ်ပဘါန့ၣ်တသ့ဘၣ်, သ့ဒၣ်ထဲလၢကစၢ်ယွၤအဘျုးအဖှိၣ်စ့ၢ်ကီးန့ၣ်လီၤ. အဃိလၢတၢ်ဂ့ၢ်ဝဲအဖီခိၣ်န့ၣ် ပကမၤလိသကိးတၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ် ပအိၣ်မူဘၣ်အဃိန့ၣ် ပဘၣ်စံးဘျုးကစၢ်ယွၤနီၤ. ပအိၣ်မူဘၣ်အဃိ ပဘၣ်စံးဘျုးကစၢ်ယွၤနီၤ. လံာ် 1 မိၤၡ့အဆၢဒိၣ် 2 အဆၢဖိ 7 န့ၣ်, ဒီးကစၢ်ယွၤတ့လီၤပှၤကညီလၢဟီၣ်ခိၣ်အကမူၣ်ဒီး အူသဖိနုာ်တၢ်မူအသါဆူအနါဒ့အပူၤ, ဒီးပှၤကညီကဲထီၣ်ပှၤအသးသမူတဂၤလီၤ. ပမ့ၢ်ဝဲဒၣ် ဘၣ်တၢ်တ့ပှၤလၢဟီၣ်ခိၣ်အကမူၣ်လီၤ. ဒီးဒ်န့ၣ်အသိး ဘၣ်တၢ်အူသဖိနုာ်တၢ်မူအသါ လၢအနါဒ့အပူၤဒီးပကဲထီၣ်ဝဲဒၣ် ပှၤကညီအသးသမူတဂၤလီၤ. ဒ်ပမ့ၢ်ပှၤကညီသ့ၣ်တဖၣ် ပှၤဟီၣ်ခိၣ်ဖိသ့ၣ်တဖၣ်အသိး ပအိၣ်ဒီးတၢ်ဂံၢ်စၢ်ဘါစၢ်လီၤ. တဘျီတခီၣ် လၢကစၢ်ယွၤပာ်မူပှၤအဖီခိၣ်န့ၣ် ပတဲကမၣ်ဘၣ်ပှၤဂၤကအိၣ်, ဒီးတကးဒံးဘၣ်ခီဖျိလၢတၢ်စံးတၢ်ကတိၤမ့ၢ်ဂ့ၤ, တၢ်ပာ်သူၣ်ပာ်သးမ့ၢ်ဂ့ၤ, စုအတၢ်မၤမ့ၢ်ဂ့ၤ, ခီၣ်အတၢ်ထွဲသ့ၣ်တဖၣ်အဖီခိၣ်န့ၣ် ပမၤကမၣ်ဘၣ်ပှၤဂၤကအိၣ်ဝဲဒၣ်စ့ၢ်ကီး. ဘၣ်မနုၤလဲၣ်န့ၣ် ပမ့ၢ်ဒၣ် ပှၤဟီၣ်ခိၣ်ဖိ ပအိၣ်ဒီးတၢ်ဂံၢ်စၢ်ဘါစၢ်ကိးဂၤဒဲးအသိးန့ၣ် တဘျီတခီၣ် လၢကစၢ်ယွၤပာ်မူပှၤအဖီခိၣ်န့ၣ် ပသးပ့ၤနီၣ်ပစံးဘျုးကစၢ်ယွၤန့ၣ်အိၣ်ဝဲဒၣ်စ့ၢ်ကီးလီၤ. သရၣ်တဘျီန့ၣ်သရၣ်ဒိၣ်တဂၤ အဝဲလဲၤဝဲဒၣ်လၢကျးအပူၤလီၤ. ဒီးအဝဲစးထီၣ်လဲၤလၢဟံၣ်ဒီး လဲၤဝဲတဆီဘၣ်တဆီ ဒီးလဲၤဝဲဒၣ်လၢ မော်တော်ဆိုင်ကယ် လီၤ. ဒီးလဲၤတုၤလၢကျးအပူၤဒီးအဝဲလဲၤပှ့ၤတၢ် အဝဲပှ့ၤတၢ်ဝံၤခဲလၢာ်ခဲဆ့ဒီး တုၤလၢကဟဲက့ၤ ဒီးအဝဲန့ၣ် မော်တော်ဆိုင်ကယ် ဒီးဟဲက့ၤလီၤ. ဒီးအဝဲဟဲက့ၤလၢကျဲန့ၣ် လၢကျဲအဖးဖီ ဒီးအဝဲန့ၣ်ထံၣ်ဝဲဒၣ်ပှၤတဂၤလီၤ. ဒီးပှၤတဂၤန့ၣ် အဝဲဃ့ဒီးဆိုင်ကယ်လၢသရၣ်တဂၤအအိၣ်, သရၣ်ဧၢ ယပိာ်နခံကသ့ဧါနီၤ. ဒီးဖဲန့ၣ်သရၣ်တဲသ့ဝဲနီၤ. ဒီးဖဲန့ၣ်အဝဲန့ၣ်ဒိးထီၣ်ဆိုင်ကယ်ဒီးသရၣ်လီၤ. ဒီးသရၣ်ဒိၣ်တဂၤန့ၣ် အဝဲဟဲက့ၤ, ဟဲက့ၤဒီးအဝဲတဲဝဲဒၣ်သရၣ် မ့ၢ်တုၤလၢတၢ်လီၢ်ဖဲန့ၣ်ပာ်လီၤယၤနီၤ. ဒီးဖဲန့ၣ် ဒ်အဝဲတဲသရၣ်ဒိၣ်တဂၤအသိးန့ၣ် သရၣ်ဒိၣ်တဂၤန့ၣ် အဝဲတုၤတၢ်လီၢ်ဖဲန့ၣ် သရၣ်ဒိၣ်ပာ်လီၤအီၤလီၤ. ဒီးဖဲအဝဲသရၣ်ဒိၣ်ပာ်လီၤဆၢကတီၢ်ဒီး အဝဲဒီးခးလီၤဒီးက့ၤလီၤနီၤ. ဒီးဖဲန့ၣ်သရၣ်ဒိၣ်တဂၤဟဲက့ၤလီၤ တတဲတၢ်နီတမံၤဘၣ်. ဟဲက့ၤတုၤလၢသဝီပူၤ ဒီးဖဲန့ၣ်တၢ်အိၣ်ဖှိၣ်ဖိသ့ၣ်တဖၣ်သံကွၢ်အီၤ, သရၣ်ဒိၣ်ဧၢ နလဲၤလၢကျးအပူၤန့ၣ် နလဲၤတဂၤလၢ်ဧါ. ဒီးအဝဲတဲဆၢဝဲ ယလဲၤဒ်ယလဲၤတဂၤလီၤ, ဘၣ်ဆၣ်ဖဲလၢယဟဲက့ၤန့ၣ် ယဟဲက့ၤဘၣ်ဒီးဆၣ်ဖိကီၢ်ဖိတဒုစ့ၢ်ကီးန့ၣ်လီၤ. ဒီးဖဲန့ၣ် တၢ်အိၣ်ဖှိၣ်ဖိတဂၤသံကွၢ် ဘၣ်မနုၤလၢနဟဲက့ၤဒီးဆၣ်ဖိကီၢ်ဖိလဲၣ်, ဒီးဆၣ်ဖိကီၢ်ဖိတဒုအံၤန့ၣ်အိၣ်ဖဲလဲၣ်နီၤ. တဲဝဲဒၣ်ဒီး တၢ်ဟဲက့ၤကွဲ ပှၤတဂၤန့ၣ် အဝဲန့ၣ် အတၢ်ဃ့ဒီးဆိုင်ကယ်လၢသး ဒီးသးတီၢ်အီၤ ဒီးသးဟဲက့ၤဆှၢအီၤဒီး အဝဲန့ၣ်ခးလီၤဝဲဒၣ်ဖဲန့ၣ်န့ၣ်, လၢအဝဲန့ၣ်ခးလီၤဝဲန့ၣ် တတဲဆၢသးတၢ်နီတမံၤဘၣ်နီၤ. အဃိသတးန့ၣ် ပှၤတဂၤဝဲန့ၣ် လီၤဂာ်ဒီးဆၣ်ဖိကီၢ်ဖိလီၤ. တသ့ၣ်ညါဆၢတၢ်ဘျုးတၢ်ဖှိၣ်ဘၣ်နီၤ. အဃိသတးန့ၣ်တဘျီတခီၣ် လၢပအိၣ်မူဘၣ်ဆၢကတီၢ် ကစၢ်ယွၤပာ်မူပှၤဆၢကတီၢ်န့ၣ် ပသုတသးပ့ၤနီၣ်ကီး ပစံးဘျုးက့ၤတၢ်တဂ့ၤန့ၣ် အဝဲမ့ၢ်တၢ်ကါဒိၣ်လၢပဝဲနၤယၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ယဖးဘၣ်ဝဲဒၣ်လံာ်တဘ့ၣ် သရၣ်တဂၤကွဲးဝဲဒၣ်, ပှၤခရံာ်ဖိလၢအအိၣ်လၢတၢ်စံးဘျုးစံးဖှိၣ်အကျဲမုၢ်ခိၣ်န့ၣ် မ့ၢ်အအိၣ်ဝဲဒၣ်လၢတၢ်ဆိၣ်ဂ့ၤအယံာ်သလီအထံကျိအဖီလာ်လီၤ. ပှၤခရံာ်ဖိလၢအအိၣ်လၢတၢ်စံးဘျုးစံးဖှိၣ်အကျဲမုၢ်ခိၣ်န့ၣ် မ့ၢ်အအိၣ်လၢတၢ်ဆိၣ်ဂ့ၤအယံာ်သလီအထံကျိအဖီလာ်န့ၣ်လီၤ. အဃိသတးန့ၣ် ပဝဲတဘျီတခီၣ် ပအဲၣ်ဒိးသးလီတၢ် ပအဲၣ်ဒိးမၤန့ၢ်တၢ် ကစၢ်ယွၤဟ့ၣ်ပှၤလီၤ. ဘၣ်ဆၣ်သနာ်က့ ထဲတမံၤန့ၣ်တဘျီတခီၣ် ပသးပ့ၤနီၣ်ဝဲဒၣ် ကစၢ်ယွၤအဘျုးအဖှိၣ်စ့ၢ်ကီးန့ၣ်လီၤ. ယသးအိၣ်တဲဝဲဒၣ် ယဂ့ၢ် ဖဲလၢယထီၣ်ဝဲဒၣ်ခံတီၤဆၢကတီၢ်လီၤ. ဒီးဖဲန့ၣ်ယဘၣ်ဝဲဒၣ်တၢ်ဆါတခါ ဒီးတမ့ၢ်ကကီလၢတၢ်ဆါလၢအဒိၣ်ဒိၣ်မုၢ်မုၢ်ဘၣ်ဆၣ်သနာ်က့ တၢ်ဆါဝဲန့ၣ်ယဘၣ်အီကသံၣ် ဖဲလၢ ယဖံးဘ့ၣ်မ့ၢ်နီၤ တၢ်န့ၣ်ပြူး ဒီးဖဲန့ၣ်ပြူးပသံတဖျၢၣ်တဖျၢၣ်တဖျၢၣ်န့ၣ် ပြံကဒံဖိမ့ၢ်နီၤ. ဒီးဖဲန့ၣ်ယမ့ၢ်ဟးလၢယတံၤသကိးဖိသ့ၣ်တဖၣ်အကျါ ဒီးယတံၤသကိးဖိသ့ၣ်တဖၣ်န့ၣ် ကွၢ်ဝဲဒၣ်ယစုဒ့တခါဒီးတဲ နစုဒ့တခါမ့ၢ်ဘၣ်မနုၤလဲၣ်မ့ၢ်နီၤ. ဒီး မ့မ့ၢ်တံၤသကိးလၢအဝဲ ရ့ဒီးယၤဒီးအရ့နံၣ်ဒီးယၤသ့ၣ်တဖၣ်ဒီးအိၣ်လၢယကပၤကစီဒီ, မ့မ့ၢ်တံၤသကိးတနီၤနီၤလၢတထံၣ်ဘူးယစုဒ့ဒီးယခီၣ်ဝဲအံၤန့ၣ် အဝဲသ့ၣ်တဖၣ်မၤသးလၢပျံၤယၤ ဒီးအိၣ်လၢယကပၤသ့တဘူၣ်က့ၤဆီဘၣ်. ဘၣ်ဆၣ်သနာ်က့န့ၣ် ယအီကသံၣ် ဒီးဖဲန့ၣ်ယဘၣ်ဒိးပၠးယသး ယအီကသံၣ်စးလၢ ယထီၣ်ခံတီၤဒီးတုၤလၢလွံၢ်တီၤထံး ယဘၣ်အီကသံၣ်တၢ် ယလဲၤခီဖျိဘၣ်တၢ်ဝဲန့ၣ် ဒီးယအီကသံၣ်အီၤ ဒီးဖဲန့ၣ် ယမိၢ်ဝဲန့ၣ်တဲဝဲဒၣ် လၢနတံၤသကိးဖိသ့ၣ်တဖၣ် မ့ၢ်တဲနၤဒ်လဲၣ်ဒ်လဲၣ်န့ၣ် ပာ်လၢနသးပူၤတဂ့ၤနီၤ. ဒီးဖဲန့ၣ်ယအီလီၤ ယအီလၢယဖိသၣ်တဂၤအကျိာ်န့ၣ် ယအီလီၤယဒွးလီၤလၢယတၢ်ကဟါမၢ်လီၤ. ဒီးဖဲန့ၣ်လၢကစၢ်ယွၤအဘျုးအဖှိၣ်လီၤ. ကစၢ်ယွၤန့ၣ်ပာ်မူယၤ ယအီပသံကသံၣ် ခံတီၤသၢတီၤလွံၢ်တီၤသၢနံၣ်အတွင်းန့ၣ် ယတၢ်ဆါဝဲန့ၣ်ဟါမၢ်ဝဲနီၤ. အဝဲအံၤန့ၣ်မ့ၢ်ဒၣ်လၢ ကစၢ်ယွၤန့ၣ်ပာ်မူယၤလီၤ. ဒီးဖဲန့ၣ်ပှၤတနီၤတဲဝဲဒၣ် မူဝ့ၢ်ဖီမိၢ်ဧၢ, နဖိမုၣ်တဂၤန့ၣ် သးကွၢ်န့ၢ်ဂၤတဘၣ်လီၢ်ဘၣ်စးဘၣ်. ယအီကသံၣ်န့ၣ် အဝဲအါစ့ပာ်ဘၣ်နီၤ. ယဘၣ်အီပသ့တနံၤသၢဘျီ, ဒီးယမဲာ်န့ၣ်ပှး, ဒီးယဝါသံဝါအဲၣ်ဒီတဂၤလီၤ. ပှၤဆိကမိၣ်လၢယတၢ်မုၢ်လၢ်န့ၣ်တအိၣ်လၢၤဘၣ်. ပှၤတဲနဖိမုၣ်တဂၤန့ၣ် မၤသးဒ်သိးဟးန့ၣ်တပိာ်မးဘၣ်, ဒီးအက့ၢ်အဂီၤန့ၣ်ဒ်သိးပှၤကညီဘၣ်မ့ၢ်နီၤ, ပှၤကညီ ဒ်သိးတံၤသကိးဖိသ့ၣ်တဖၣ်ဘၣ်မ့ၢ်နီၤ. အဃိသတးန့ၣ် နဘၣ်ကတီၤဖးဒိၣ်ညါနီၤ. ယမိၢ်ဒုးဒွးလီၤ ယအီကသံၣ်စ့ၢ်ကီးကဟါမၢ်လီၤ. ဒီးဒ်ကစၢ်ယွၤန့ၣ် အဲၣ်ဒိးပာ်မူယၤလီၤ. ပာ်မူယၤဒီးယအီကသံၣ်ဝဲန့ၣ် ယဘျါထီၣ်ဘၣ်က့ၤဝဲမ့ၢ်နီၤ. ယဘျါထီၣ်ဘၣ်က့ၤဝဲဒီးယစုယခီၣ်ဒီးဂ့ၤထီၣ်က့ၤဝဲမ့ၢ်နီၤ. ခီဖျိလၢယဘ့ၣ်ပြူးဝဲအံၤန့ၣ်နီၤ, တၢ်ခဲလၢာ်ခဲဆ့န့ၣ် အဝဲမ့ၢ်ဒၣ်လၢကစၢ်ယွၤအဘျုးအဖှိၣ်, ဒီးကစၢ်ယွၤန့ၣ်အိၣ်ဒီးတၢ်တိာ်လၢယဂီၢ်ဖးဒိၣ်တမံၤအဃိသတးန့ၣ် ယသ့ၣ်ညါဘၣ်လၢယအိၣ်မူဘၣ်ဒံးဝဲ တုၤလၢမုၢ်ဂီၤဒီးကတီၢ်နၣ်ရံၣ်ဝဲစ့ၢ်ကီးန့ၣ်လီၤ. ဒီး ပမ့ၢ်ဘၣ်ကွၢ်ပှၤတနီၤနီၤန့ၣ် အဲၣ်ဒိးအိၣ်မူဝဲ ခီဖျိလၢတၢ်ဆူးတၢ်ဆါမၤတံာ်တာ်အီၤ, ဒီးတကးဒံးဘၣ် ခီဖျိလၢတၢ်ဂ့ၢ်အကလုာ်ကလုာ်ဒီး ပသ့ၣ်ညါဘၣ်လၢ ဟဲသုးဘူးဃီအသးဆူလၢယွၤအဂီၢ်ထံးမဲာ်ညါန့ၣ်တတုၤအိၣ်ဝဲဒၣ်အါမးလီၤ. အဃိသတးန့ၣ် လီၤဆီလၢပဝဲနၤယၤသ့ၣ်တဖၣ်န့ၣ် ကစၢ်ယွၤန့ၣ်ဆိၣ်ဂ့ၤပှၤ, ဒီးတနံၤဘၣ်တနံၤပတၢ်လဲၤတၢ်က့ၤအဖီခိၣ်စ့ၢ်ကီးန့ၣ် ကစၢ်ယွၤန့ၣ် ထီဘိန့ၣ်အံးလီၤကွၢ်လီၤပှၤ, အဝဲအံၤ ပဘၣ်စံးဘျုးကစၢ်ယွၤလီၤ. တၢ်အိၣ်မူလၢယွၤလၤကပီၤအဂီၢ်အံၤန့ၣ် မ့ၢ်တၢ်မၤနၢၤအဒိၣ်ကတၢၢ်လၢပကဘၣ်မၤနၢၤတၢ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိသတးန့ၣ် လၢပတၢ်အိၣ်မူအပူၤဒၣ်လဲာ်န့ၣ် ပကဘၣ်အိၣ်မူအီၤ ဒီးပကဘၣ်လီၣ်ဖျါထီၣ်ယွၤလၤကပီၤ ခီဖျိလၢကစၢ်ယွၤန့ၣ်ပာ်မူပှၤအဃိစ့ၢ်ကီးန့ၣ်လီၤ. အဃိသတး တဂီၤညါအံၤမ့ၢ်ဝဲဒၣ် တၢ်ဟ့ၣ်ဂံၢ်ဘါတၢတဘီစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် ကစၢ်ယွၤကဟံးဘုၣ်ကယာ်ဘၢပှၤအဃိ ပဘၣ်စံးဘျုးကစၢ်ယွၤနီၤ. ကစၢ်ယွၤကဟံးဘုၣ်ကယာ်ဘၢပှၤအဃိ ပဘၣ်စံးဘျုးကစၢ်ယွၤနီၤ. လံာ်ထါစံးထီၣ်ပတြၢၤ 119 အဆၢဖိ 1, ပှၤလၢအလၢပှဲၤလၢကျဲန့ၣ်ဒီးလဲၤတၢ်လၢယွၤအတၢ်သိၣ်တၢ်သီအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. တဘျီဖဲလၢ ယဖျိထီၣ်တီၤ 10 သီဖဲန့ၣ်ဒီး ယဒိးစဲးကဲးတဘၣ်ကဲၣ်ဆိးအါအါဘၣ်. ဖဲဒၣ်န့ၣ် ယမီလိယသးလီၤ. ဒီးဖဲန့ၣ် ယသးလဲၤလၢမူဒီးယသကိးတအိၣ်ဘၣ်. ဒီးဖဲန့ၣ် ယဃုယသကိးဒီးယတထံၣ်ဘၣ်. ဒီးဖဲန့ၣ် ယဟဲလၢသခီပှၢ်ဒီး ယဟဲကိးဝဲဒၣ်သရၣ်မုၣ်ဖီဘိၣ်. ဖဲန့ၣ်န့ၣ် ယမီစဲးကဲးတကွၢ်ဒံးဘၣ်, သရၣ်မုၣ်ဖီဘိၣ်စ့ၢ်ကီးလၢ ဖဲန့ၣ်န့ၣ် အဝဲအဒုဒ်တဒိၣ်ထဲဒံးဘၣ်, အဝ့ၢ်ဒ်တအါဒံးထဲဒံးဘၣ်. ဒီးဘျီန့ၣ် ယဟဲကိး အဝဲဒ်သ့ၣ်နီၣ်ဒ်သ့ၣ်နီၣ်တသ့ၣ်ညါဘၣ်နီၤ. ဖဲန့ၣ်န့ၣ် ယသ့ၣ်နီၣ်လၢကစၢ်ယွၤန့ၣ် အဝဲခံဘုၣ်ကယာ်ဘၢပှၤ, ဒီးယမီစဲးကဲးမၤတကွၢ်န့ၣ် ယလဲၤတီၢ်ပတုၤလၢပှၤတဂၤန့ၣ် ပှၤလီၤအအီပသံလီၤ. ဒီးယလဲၤတီၢ်လီၤ. ဒီးအဝဲစ့ၢ်ကီးတဲ နမီစဲးကဲးဘၣ်, ယတဲယမီဘၣ်. ဒီးအဝဲပိာ်ထီၣ်ယခံလီၤ, ယသးလဲၤပှ့ၤတၢ်. ဒီးယလဲၤဘီဒ်န့ၣ် အတံၤလၢသဝီတဂၤထံၣ်ယၤလၢကျဲမုၢ်ပူၤတဲ, ဟ့ၣ်အ့ၣ် မူဘူၣ်န့ၣ် ဒီးလီစဲးကဲး မဟါကၢၣ်တခီလီၤဒီး တနံၤညါအံၤသးထံၣ်လၢတီၢ်လၢဖီကဘိၣ်ဒီး, အ့ၣ်ဘီဒ် တဲဟ့ၣ်အ့ၣ် တၢ်တဂၤဒ်ကဘၣ်လဲၤလၢ တၢ်မဲာ်ညါန့ၣ်မ့ၢ်နီၤ ကါဖးဒိၣ်လၢအိၣ်ဒီးပှၤမီစဲးကဲးန့ၣ် အါမးဘၣ်နီၤ, ဟ့ၣ် လဲၤမီကဖျိဂၤဒီး ဝဲဘၣ်ယိၣ်ဘၣ်ဘှီပသံတၢ်လၢယဂီၢ်လီၤ. ဒီးဖဲန့ၣ် ပမီခံဂၤလီၤ, ယမီဒီးယတီၢ်လီၤ, ယလဲၤလၢတၢ်နးအပူၤလီၤ, တၢ်ယတၢ်လိၣ်န့ၣ်ဒီး ယသးလဲၤလၢမီၤစိရိၤဒီး ယဘၣ်လဲၤပှ့ၤတၢ်အိၣ်, ဘျီန့ၣ် ယလဲၤကွဲအီၤဒီးအဝဲန့ၣ် ယလဲၤလီၤ, ယလဲၤတီၢ်လီၤ, ယပာ်လီၤယသးခါတတံၢ်ဖိဒီး ယလဲၤလီၤ, ယသးတံၢ်ခဲသံလီၤဘၣ်နီၤ, ယတီၢ်ပသံပှၤဝ့ၢ်တဂၤန့ၣ် ယမ့ၢ်က့ၤဆိကမိၣ် ယဘၣ်ကထြူးဘၣ်ယသး ဒီးယလဲၤတီၢ်ပသံအီၤတုၤစးထီၣ်လၢ တခီပှၤသဝီတုၤလၢမိၢ်, ဒီးယလဲၤပှ့ၤတၢ်, ဒီးယဟဲက့ၤစ့ၢ်ကီးလီၤ. ယဟဲက့ၤဒီးန့ၣ် တၢ်လဲၤလိၤလိၤလီၤ, တၢ်မနုၤမးတဘၣ်ဒိဘၣ်ထံးဘၣ်နီၤ. အဝဲန့ၣ် ပှၤတိၢ်နီၣ်ယၤလၢကျဲမုၢ်ပူၤသ့ၣ်တဖၣ်တဲ ဟ့ၣ် တၢ်တဂၤန့ၣ် အသးတံၢ်အိၣ်ပသံန့ၣ် ဒီးတီၢ်ပသံပှၤတဂၤမ့ၢ်ဘၣ်ဒိဘၣ်ထံးန့ၣ် သးကမၤဒ်လဲၣ်နီၤ, ဒီးဟးန့ၣ်ဟးထ့အဖိသၣ်ခံဂၤလီၤ. ဖဲန့ၣ်အဝဲန့ၣ်တထီၣ်ဒံးလံာ်စီဆှံကၠိဒံးဘၣ်, ဒီးယၤန့ၣ် ဖဲန့ၣ်န့ၣ်ဖျိအသီတဆံဖိ, ဒီးယဟဲက့ၤလီၤ, ယဟဲက့ၤဘီယမိၢ်တဲ နလဲၤဒီးစ့ၢ်ကီး နလဲၤဒီးမတၤလဲၣ်. ပှၤတဲယၤ အတံၤတဂၤတဲ သးထံၣ်မုၢ်ကၢၢ်န့ၣ် နဖိမုၣ်န့ၣ် လဲၤတီၢ်ဝဲဒၣ်အဖီဘိၣ်ဒီး ဟ့ၣ် ယမိၢ်ဖံးပသံ, ဘီတၢ်ကလာ်ဒီးအီၣ်ပသံယၤ, ယဟဲက့ၤတုၤတၢ်ကလာ်အီၣ်ယၤ ဒီတနံၤကျၢၤလီၤ, လီၢ်ခံန့ၣ် တၢ်တပျဲဖီၣ်လၢယၤစဲးငဲၤတခိၣ်လၢၤဘၣ်နီၤ. ဒီးယတဲယမံၤလၢကစၢ်ယွၤအဘျုးအဖှိၣ်လီၤ, ပမ့ၢ်ဟးထ့ဖိသၣ်ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်ခံဘုၣ်ကယာ်ဘၢဒံးပှၤနီၤ, သူဒံးပှၤဝဲနီၤ, အဃိသတးန့ၣ် တၢ်မနုၤမးတဘၣ်တၢ်နီတမံၤဘၣ်. ဒီးခံဘျီတဘျီယလဲၤလၢမိၢ်လီၤ, ယလဲၤကွဲ သရၣ်အဲၣ်စီဖိမုၣ်လၢပကိးလၢဒံနၤ, သရၣ်မုၣ်ဒံနၤဖိခဲဒၣ်ဝဲထီၣ်လံာ်စီဆှံကၠိ, တဘျီယလဲၤမီပသံစ့ၢ်ကီးတုၤလၢစ့ယိၤကၠံအမဲာ်ညါ, ဒီးယမီစ့ၢ်ကီးတသ့ၣ်ကွၢ်ဘၣ်, ယမ့ၢ်ထံၣ်မညီမီစ့ၢ်ကီး ကဃၢဃၢန့ၣ်ဘၣ်ယၤတမုာ်ယဲဒီး မီကၠီၣ်ဒီးတစါဒံးအီၤဒီးနီၤ, ဒီးဘျီန့ၣ် စ့ၢ်ကီးတကူၣ်န့ၣ် လဲၤလၢယမဲာ်ညါ, လဲၤလၢယမဲာ်ညါဒီးယမီယသး ယသးမီကၠီၣ်အံၤလီၤ, ဒီးယမီပသံစ့ၢ်ကီးတကူၣ် ယထုးထီၣ်ပသးလံဘၣ်, ယူၤပသံလၢဖျိယၤစ့ယိၤကၠံ အန့ၣ်တဂၤပိာ်ခီၣ်ထံး ဆီပသံစ့ၢ်ကီးအဆ့န့ၣ် ဟးဂီၤဘၣ်သး, ယဲဒီးသရၣ်မုၣ်ဒံနၤဖိခဲ ယဖျိးယဲတၢ်ကပၤ, ဘျီဒီး စ့ယိၤကၠံမဲာ်ညါ အတံၤတဂၤခီၣ်က့ၤဟဲမိၢ်ဝဲဒီးယၤ, ဘျီဒီး ဒံနၤဖိတဲ နဘၣ်တၢ်မနုၤလဲၣ်, ယတဲယတဘၣ်နီတမံၤ, ဒီးယက့ၤဖီၣ်ဒီးယစဲးကဲးကိၣ်လီၤ, စဲးကဲးဆ့ဟးဂီၤလၢဖီၣ်ဒီးစဲးကဲးဒီးလီၤ. ဟ့ၣ် ယတဲကစၢ်ယွၤန့ၣ်ဆိၣ်ဂ့ၤယၤလီၤ, ပတဘၣ်ဒိဘၣ်ထံးဘၣ်, စဲးကဲးတကူၣ်န့ၣ် အဆ့ဟးဂီၤ ဖဲက့ၤဘၣ်ယတၢ်ကလာ်ကိးပှၤ, ဖဲန့ၣ်ပလဲၤဒီး အဝဲအပၢ်စဲးကဲး ဒီးစဲးကဲးအဝဲန့ၣ်မ့ၢ်လီၤ တၢ်အိၣ်ဖှိၣ်ဖိလံၤအပှ့ၤန့ၣ်အီၤလီၤလီၤ, ဒီးဖဲက့ၤ ဒီးပဘၣ်ယိၣ်လၢတၢ်ကလာ်ကိးပှၤန့ၣ် ဖဲက့ၤလၢစဲးကဲးပ့ၤစဲး, ဒီးပတဲအီၤဘိၣ်န့ၢ်ပှၤ, ဒီးအညၣ်ဒၣ်ယၤခါမ့ၢ်အိၣ်န့ၣ် ဖူဘျ့န့ၢ်အီၤပှၤကတၢ်ကထံၣ်, ပမ့ၢ်က့ၤဒီးတၢ်မ့ၢ်သံကွၢ်ပှၤဒီး ကတၢ်ကထံၣ်စဲးကဲးဘၣ်ဒိဘၣ်ထံး, အနီၢ်န့ၣ် ပှၤဟဲပလီၢ်ခံမံၤလၢပသဝီဖိထံၣ်စိပခံလၢပလီၢ်ဃံၤအီၤ, ဘျီဒီးပက့ၤဘီန့ၣ်န့ၣ် ဖဲန့ၣ်တဘျီ ပက့ၤဘီန့ၣ်တၢ်ကလာ်အီၣ်ပှၤ, ဘၣ်ဆၣ်သနာ်က့ အဝဲအပၢ်တတဲပှၤနီတမံၤဘၣ်, တဲပှၤ အဝဲတၢ်မၤလိလၢသုဂီၢ်လီၤ, ကစၢ်ယွၤဒ်ပာ်မူသု, ဒ်သိးလၢသုကလဲၤခီဖျိဘၣ်တၢ်ဝဲအံၤ သုကဘၣ်အုၣ်သုသးလၢတၢ်ဂ့ၢ်ဝဲအဖီခိၣ်, အဝဲအပၢ်န့ၣ်တဲပှၤလီၤ. မ့ၢ်ပှၤတဂၤလၢ ထီဘိန့ၣ် အဝဲဟ့ၣ်ပှၤတၢ်မၤလိလီၤ, ဒ်သိးလၢကကလာ်ပှၤ ကတဲပှၤ တတဲပှၤနီတဘျီဘၣ်, အဝဲတဲပှၤလၢတၢ်ကတိၤလၢအမုာ်ထီဘိလီၤ. အဃိသတးန့ၣ် အဝဲလၢတၢ်ဂ့ၢ်အဖီခိၣ်ယက့ၤပလၢၢ်ဘၣ်, အဝဲမ့ၢ်ထဲလၢကစၢ်ယွၤခံဘုၣ်ကယာ်ဘၢပှၤအဃိသတးန့ၣ် မုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် ယဘၣ်က့ၤစံးဘျုးက့ၤကစၢ်ယွၤအဘျုးအဖှိၣ် လၢတၢ်ဂ့ၢ်ဝဲအံၤအဖီခိၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, ဖဲလၢယထီၣ်ဃိးတီၤဆၢကတီၢ်, ဒီးအတံၤတဂၤန့ၣ် အဝဲဟဲမၤဝဲဒၣ်ပဲလၢယဟံၣ်ကပၤ, လၢပဝဲသ့ၣ်ဆၢန့ၣ် ပက့ၤအိၣ်လၢပခီၣ်လၢပစံာ်ပျီပူၤန့ၣ်တယံာ်ဒံးဘၣ်. ဒီးဖဲန့ၣ်အဝဲဟဲက့ၤ ဟဲမၤပဲဒီးဖဲလၢတၢ်ကိၢ်ခါဆၢကတီၢ်န့ၣ် ကဒွးဝဲဒၣ်လၢ ခဲမ့ၢ်စ့ၢ်တခီန့ၣ် မ့ၢ်အိၣ်ဘှံးနံၤစ့ၢ်ကီး မ့ၢ်အိၣ်ဘှံးနံၤစ့ၢ် အဃိသတးန့ၣ် အဝဲန့ၣ်တၢ်ကမၤဝံၤအံၤအပဲတခါဘၣ်နီၤ, ဒီးအဝဲန့ၣ်မၤဝဲဒၣ်လၢစဲးလီၤ. ဒီးယီၢ်ပတုာ်ဝဲဒီးနၤကျၢၤသီၣ်ထုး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 ဘျီဒ်န့ၣ် အဝဲဘူးဒီးယဟံၣ်ခီၣ်ထံး, ဘျီန့ၣ်အိၣ်မီကိးတၢ်သီၣ်ဒြါဖးဒိၣ်ကီၢ်က့တဘီဝဲဒ်န့ၣ်, ယၤန့ၣ်လၢမ့ၢ်နၤခီဆၢကတီၢ်နီၤ, 9 နၣ်ရံၣ်ဖဲန့ၣ်အဆၢကတီၢ်ပှၤမံမုာ်ခဲလၢာ်, ဘျီယၤန့ၣ် ယနၢ်ဟူထီၣ်ဘၣ်သး, ယနၢ်န့ၣ်တူၢ်ဖျိလၢတၢ်သီၣ်ကြၤန့ၣ်, လၢတၢ်သီၣ်ကြၤတဘျီဃီန့ၣ် ယဟဲတူၢ်ဖျိတၢ်တဂၤ အတလဲခီၣ်ထံးလံ, ယတသ့ၣ်ညါယဟဲခါလီၤလၢဃီတဘိအလိၤဧါ, ယတသ့ၣ်ညါလၢယလဲၤလၢဟီၣ်ခိၣ်အလိၤ, ယသ့ၣ်ညါလီၤယသးတဘျီဃီဖျိလၢ ယဖျိလၢပှၤတဂၤညါအံၤ အမၤတလဲအခီၣ်ထံး, ဒီးလၢယလဲၤထံၣ်အီၤတဘျီဃီန့ၣ် ယထံၣ်လၢပှၤတဂၤန့ၣ် အနၢ်ဟါမၢ်တပၤဒံး, ဒီးအဖံဘၣ်ခိၣ်န့ၣ် အဖဲအသွံၣ်လီၤ, ဒီးယထံၣ်လၢအဖံဘၣ်ခိၣ်ဖဲအံၤန့ၣ် ယထံၣ်ဖျါထဲအဃံဝါတခါလီၤ, ဒီးအခီၣ်ဒ့အကဒံၣ်ဖဲန့ၣ် အညၣ်ဖျိးအသးတပၤဒံး, ဒီးယလဲၤထံၣ်လၢအအိၣ်လၢတလဲအဖီခိၣ် ဒီးသွံၣ်ယွၤလီၤဒီတဂၤလီၤ. ဖဲန့ၣ် ယတသ့ၣ်ညါလီၤလၢယသးလၢၤဘၣ်. ထဲဒၣ်ယကွၢ်တၢ်တဂၤန့ၣ် ယကတိၤတၢ်တဘၣ်လၢနီတဖျၢၣ်လၢၤဘၣ်. ဘျီဒ်န့ၣ် ယလဲၤ ယဟးဃ့ၢ်ပာ်တရံးပသံလၢယဟံၣ်ကပၤဖဲန့ၣ်, ယတဲ ယဟးဃ့ၢ်ထီၣ်ပသံလၢပှၤကညီဟံၣ်တဂၤတဖျၢၣ်တဖျၢၣ်န့ၣ် ပှၤကညီမံဘၣ်သး ယလဲၤကိးဝဲတၢ်, ဘျီ ဒ်ယဖိသၣ်ကျိာ်နီၤ အန့ၣ်, ဘျီယလဲၤကိးဝဲတၢ်သံပှၤကညီတဂၤ ပှၤကညီတဲဒဲး တၢ်တခီ နဟးပသံလၢမ့ၢ်နၤခီ နသးမၤတၢ်မနုၤလဲၣ်. ပှၤတဲယၤလၢယတစ့ဝ့ၤစါဘၣ်. ဘျီဒ်န့ၣ် ယလဲၤကိးယတဲ အန့ၣ် လၢစံာ်ပျီပူၤလၢယဟံၣ်ခီၣ်ထံးအတံၤတဂၤန့ၣ် ကသံဘၣ်ယၤအံၤလီၤ. နသးဟဲကွၢ်နစးတဘျါလီၤ. လၢယဖိသၣ်ကျိာ် ယကတိၤတၢ် ယကလုၢ်ကနီၤပသံ, ဘျီယလဲၤထီၣ်ဟံၣ်တဖျၢၣ်ခံဖျၢၣ် ယတဲပှၤကညီဒ်န့ၣ်, ဘျီဒ်ပှၤကညီဟဲဃ့ၢ်လီၤပသံကွၢ်ပသံ, ဟ့ၣ်ဝဲတဲ တၢ်တဂၤဒ်သံလံတဲဒၣ် စဲးပာ်အီၤမး အဝဲဟး တၢ်မၤလၢပၣ်ကၣ်ဝဲဒ်န့ၣ် သးကမၤဝံၤဝဲဒၣ်ဘျီဒ်န့ၣ်, န့ၣ်မ့ၢ်နၤခီၣ်စိၤဒီး အဝဲမၤဝဲကပ့ၤဘါတလၢ ဒီးလၢတၢ်တပာ်အသးပူၤန့ၣ် စဲးန့ၣ်လဲၤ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 ဝဲဒီး ကဟးလၢကပၤဒၣ်ကယွံလိာ်အီၤဒီတဂၤစၢ်မ့ၢ်ဝဲ ဘျီန့ၣ် ယွံအန့ၣ် တယွံအီၤယွံဖိဘၣ် ယွံပသံအန့ၣ် ယွံဘၣ်ဒီတဂၤစိၤဒီး လၢယၤလၢယမဲာ်ချံအန့ၣ် ယဟဲထံၣ်န့ၣ် ယထံၣ်လၢအနၢ်တဘ့ၣ်တအိၣ်လၢၤဘၣ် အဖံခိၣ်န့ၣ်အိၣ်ထဲအဃံလီၤ ဒီးအကဒံၣ်ဖဲန့ၣ် အဘ့ၣ်န့ၣ်ဖျိးအံၤအသး မ့ၢ်ဘၣ်တဲအသွံၣ်ခါန့ၣ် ယွၤလီၤပသံလၢ တလဲတဘျီညါအဃိန့ၣ် အါကံဂီၤနီၤ ဒီးဖဲန့ၣ် ယမ့ၢ်ဘၣ်ကွၢ်ယၤန့ၣ် ယဃ့ၢ်ပသံဒၣ်လၢမုၢ်နၤခီန့ၣ်တၢ်ခံးန့ၣ် ယမိၢ်န့ၣ်မးတသ့ၣ်ညါ ဘျီန့ၣ် ယဃ့ၢ်ပသံလၢတၢ်ခံးကျါ ယဟးကိးပသံညီန့ၣ် အန့ၣ် တၢ်မနုၤမးတစိၢ်တၢ်နီတမံၤ တၢ်ခံးပ့ၤလီၤ ယၤထီၣ်လၢပှၤကညီဟံၣ်ယၤပလၢၢ်လီၤ ဃီဒ်န့ၣ်လီၤ ယလၢယလဲၤကိးညီန့ၣ်ဒီး ယဟဲက့ၤလၢယဟံၣ်ခီၣ်ထံး ယဟဲက့ၤလၢယဟံၣ်ခီၣ်ထံးဝဲယအိၣ်ဂၢၢ်ဃိ ဘျီယမိၢ်န့ၣ်ကတိၤတၢ်ဒီးယၤ ယမိၢ်န့ၣ်ခးလီၤပလၢၢ်ယၤ တဲသးတထံၣ်ယၤဝဲ သးခးလီၤဆဲးဆ့ ဘျီန့ၣ် ဝ့ၢ်ဝဲဟဲသီၣ်ပသံလၢယကပၤသီၣ်ဝူၤသီၣ်ဝၤ ဝ့ၢ်ဝဲထိပသံဒါတမံၤ ဘျီဟီၣ်တနီၤဟီၣ်သီၣ်တနီၤသီၣ်ဝဲဒီး ယမိၢ်န့ၣ်ဂၢၢ်တဒၣ် ဟ့ၣ်ဒီးသးဖိမုၣ်တဂၤဟါမၢ် ဘျီန့ၣ် ဟးဃုပသံယၤ စီၤဒီးဒါမံတဖျၢၣ်န့ၣ် ဟးဃုပသံယၤန့ၣ် ယအိၣ်ပသံလၢတၢ်ခံးကျါတဂၤန့ၣ် ယကတိၤတၢ်ဒီးတဘၣ်လၢ ယကသါဒီးတဘၣ်လီၢ်ဘၣ်စးလဲၣ်ဘၣ် ဘျီယမိၢ်န့ၣ်ဟဲက့ၤထံၣ်ယၤ ဖဲန့ၣ်န့ၣ် ပဝဲသ့ၣ်တဖၣ်န့ၣ် ပမ့ၢ်ဒၣ် မိၢ်လုၢ်ပၢ်လၢ်လီၤ ဒီးဂီၤခီဘျီန့ၣ် ယဖံတဲတၢ်တဂၤအတပိာ်မးလဲၣ်ဘၣ် ဘီကုၢ်န့ၢ်ယၤယစုဒ့ အတဲလၢမိၢ်လုၢ်ပၢ်လၢ်ကျိာ်ဒီးကုၢ်ယစုဒ့ဒီး ဒ်သိးလၢကဟါမၢ်ဒ်န့ၣ်သ့ ကွဲဝံကွဲကလၤဒ်န့ၣ် ဒီးဂီၤခီန့ၣ် ဂီၤခီန့ၣ်ဒ် ယဖံသ့ၣ်ဆၢသ့ၣ်ဆၢဖးကတီၢ်ဒီး အဝဲန့ၣ် ကုၢ်န့ၢ်ယၤယစုဒ့လီၤ ဒီးကိးဝဲဒၣ်သူၣ်က့သးပှၢ်ဒီး ဘီးလီၤနံၤဘၣ်ယၤတၢ်ဒီး တၢ်ခဲလၢာ်ခဲဆ့လဲၤဝဲသးဘၣ်ဘျီးဘၣ်ဒါဒ် မိၢ်လုၢ်ပၢ်လၢ်ထူသနူအသိးနီၤ အဃိသတးန့ၣ် အဝဲအံၤန့ၣ်မ့ၢ်တၢ်လဲၤခီဖျိလၢယဂီၢ်တခါလီၤ အဝဲန့ၣ် ဖဲန့ၣ် ကစၢ်ယွၤ မ့ၢ်တပာ်မူယၤ မ့ၢ်တခံဒုးကယၢ်ဘၢယၤန့ၣ် ယကတိၤတၢ်မ့ၢ်တသ့ ဒီးယမ့ၢ်တသ့ၣ်ညါတၢ်န့ၣ် ယဆိကမိၣ်ဒ်ခဲအံၤဒ်ယတဟဲဆၢထၢၣ်ဘၣ်လၢယွၤအပှၤဂီၢ်မုၢ်အမဲာ်ညါဘၣ်နီၤ အဝဲအံၤန့ၣ်မ့ၢ်တၢ်ဆိၣ်ဂ့ၤလၢယဂီၢ်လၢကစၢ်ယွၤန့ၣ် ပာ်မူဒံးယၤလီၤလီၤဆီ လၢတၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ် လီၤလိၢ်လီၤလးဒိၣ်မးစ့ၢ်ကီးန့ၣ်လီၤ. အဃိသတးန့ၣ် လၢ တဂီၤညါအံၤဘၣ်နီၤ ယတၢ်အိၣ်မူအပူၤ ယကဘၣ်စံးဘျုးကစၢ်ယွၤန့ၣ်အိၣ်ဝဲဒၣ်အါမးလီၤ. ယလဲၤခီဖျိန့ၣ်မ့ၢ်ဒၣ်ထဲလီၤလၢကစၢ်ယွၤအဘျုးအဖှိၣ်လီၤ. ဖဲလၢပှၤဃ့ၢ်ဘၣ်ဆၢကတီၢ်အခါ ယတဃ့ၢ်ဘၣ်ဘၣ်. ဟးဂီၤခီန့ၣ်ယလဲၤလၢဖးအၣ် ဒီးယလဲၤလၢတၢ်မၤလိ ဟါခီန့ၣ်ပှၤဃ့ၢ်ဘၣ်. အဝဲန့ၣ်ထဲဒၣ်ကစၢ်ယွၤအဘျုးအဖှိၣ်လီၤ. ဟံၣ်ဖိဃီဖိဒူၣ်ဖိထၢဖိဃ့ၢ်ဘၣ်, ဘၣ်ဟးအိၣ်လၢပှၢ်လၢ်ကျါ, ဒီးကဘၣ်အိၣ်လၢမူခိၣ်စူၤကျါ, ဒူသဝီသ့ၣ်တဖၣ်ဝဲဘၣ်ဃ့ၢ်ကိးဂၤဒဲးအကျါ ယနီၢ်ကစၢ်ဒၣ်ယဲ ယဘၣ်ဆိၣ်ဂ့ၤလီၤလီၤဆီ, အဝဲန့ၣ် အိၣ်ဒၣ်ထဲလၢကစၢ်ယွၤအဘျုးအဖှိၣ် ကစၢ်ယွၤအတၢ်မၤဂ့ၤလီၤ. အဃိသတးန့ၣ် လၢမုၢ်တဂီၤဒီးကတီၢ်နၣ်ရံၣ်ဝဲန့ၣ် ယသးန့ၣ်ထိးဘၣ်ယၤလၢ ယကဘၣ်စံးဘျုးကစၢ်ယွၤလၢယတၢ်အိၣ်မူအပူၤန့ၣ် အိၣ်ဝဲဒၣ်အါမး ဒီးတုၤဒၣ်လဲာ်လီၤ. လၢ တုၤလၢဖျိထီၣ်လံာ်စီဆှံကၠိ ကစၢ်ယွၤန့ၣ်ဆိၣ်ဂ့ၤယၤ, ဒီးဟ့ၣ်ယၤတၢ်ဖံးတၢ်မၤ, ဒီးတကးဒံးဘၣ် ယမ့မ့ၢ်ဒၣ်ပှၤဂံၢ်စၢ်ဘါစၢ်သနာ်က့န့ၣ် ကစၢ်ယွၤဆှၢခီဖျိယၤ, ဒီးဟဲက့ၤမၤသကိးဘၣ်တၢ်လၢ ကီၢ်တၢ်ခံကယၤတၢ်ဖံးဝဲၤကျိၤ သၢလါဘျဲၣ်ဘျဲၣ်လံနီၤ, အဝဲသၢလါဘျဲၣ်ဘျဲၣ်အံၤ မ့ၢ်ထဲကစၢ်ယွၤအဘျုးအဖှိၣ်လီၤ. ပမ့တမ့ၢ်ပှၤလၢအကူၣ်ဘၣ်ကူၣ်သ့အပတီၢ်ထီဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်ဆှၢပှၤလီၤလိၢ်လီၤလး လၢတၢ်သၢလါဘျဲၣ်ဘျဲၣ်ဝဲအံၤစ့ၢ်ကီးန့ၣ် ထဲဒၣ်လၢကစၢ်ယွၤအဘျုးအဖှိၣ်လီၤ. တၢ်ဘၣ်ကွၢ်ဆၢၣ်မဲာ်ဒီး လၢ အိၣ်လၢဟံၣ်ဃီ ဘၣ်ကွၢ်ဆၢၣ်မဲာ်ဒီး ပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ်လၢတၢ်ဖံးလိမၤဒိးအပတီၢ်ပူၤ တၢ်ခဲလၢာ်ခဲဆ့ ပသ့ၣ်ညါဘၣ်လၢဘၣ်ဘျိးဘၣ်ဒါဝဲ အဃိသတးန့ၣ် အလီၢ်အိၣ်လၢ ပကဘၣ်စံးဘျုးစံးထီၣ်ပတြၢၤယွၤအဘျုးအဖှိၣ်န့ၣ်လီၤ. ဒီးတကးဒံးဘၣ်တၢ်လၢခံန့ၣ် ယအဲၣ်ဒိးတဲဝဲဒၣ် ဒ်တခါ ဖဲလၢယသးဟဲထီၣ်လံာ်စီဆှံကၠိ ဒီးယဟဲက့ၤ ယသးဟဲက့ၤလၢတီအူန့ၣ် တၢ်လဲၤခီဖျိဒ်တခါလၢယကဘၣ်စံးဘျုးကစၢ်ယွၤန့ၣ်ခါဒ်လီၤလိၢ်လီၤလးဒိၣ်မးလီၤ. ယသးဖျိထီၣ် ယသးဟဲခါလီၤ ယသးဟဲလီၤလၢလံာ်စီဆှံကၠိ ဒီးပှၤဘါသကိးယွၤ ဒီးဖဲန့ၣ်ပှၤကိးဝဲဒၣ်သရၣ်ဒိၣ်ခံဂၤ ဒီးသရၣ်ဒိၣ်ခံဂၤန့ၣ် အဝဲဆိၣ်ဂ့ၤယၤလီၤ. ဒီးပဘါယွၤဝံၤဒီးဂီၤခီန့ၣ် ယထွဲထီၣ်လီၤ. ဒီးဖဲန့ၣ်ယတံၤသကိးတဂၤန့ၣ် ဟဲဆှၢယၤ ဒီးဖဲန့ၣ်တၢ်ဆၢကတီၢ်မၤတဂ့ၤဘၣ် ဒီးပှၤဟဲဆှၢယၤလၢကျဲလၢပကဘၣ်ဟဲလၢ စိၣ်ဝ့ၢ်ကၠိဒီးအကျဲဖဲန့ၣ်တပၤဖဲန့ၣ်န့ၣ် ဖဲန့ၣ်အဆၢကတီၢ်န့ၣ် ပဟဲကျဲဖဲန့ၣ်သ့ဒံးနီၤ လၢမိၢ်အလီၢ်ခံဖဲန့ၣ် ပဟဲသ့ဒံးနီၤ ဒီးပှၤဟဲဆှၢယၤတဂၤန့ၣ် တသ့ၣ်ညါစ့ၢ်ကီးကျဲဘၣ် ဒီး မ့တမ့ၢ်လၢပက့ၤညီနုၢ်လၢသဝီန့ၣ်နီၤ အဝဲသတးန့ၣ် ဖဲန့ၣ်ယဟဲလီၤ ဘၣ်ဖဲန့ၣ်ယတံၤယၤန့ၣ် အဝဲမၤတၢ်လၢတၢ်ပၢၢ်ဆၢဖဲန့ၣ် ဒီးခီၣ်ဘၣ်တၢ်လၢတၢ်မဲာ်ညါဖဲန့ၣ် ဒီးအဝဲတဲဝဲဒၣ် နမ့ၢ်ဟဲန့ၣ်သံကွၢ်ဆိသးနီၤ တၢ်ခီၣ်ကျဲဖဲအံၤ ဝဲဖဲန့ၣ် ပဘၣ်ဟဲန့ၣ် ပဘၣ်ဟဲလၢစိၣ်ဝ့ၢ်အလီၢ်လၢ ခီပလီပူၤတကပၤ ဒီးဝဲပဟဲဒီးယတံၤသကိးတဂၤန့ၣ် အဝဲဟဲဆှၢယၤန့ၣ် ဟဲဝဲဒၣ်လၢ စိၣ်ဝ့ၢ်အသဝီကိးဘၣ် ဒီးဖဲန့ၣ် ပှၤပ့းဃာ်ကျဲ ပှၤဆံးပ့းဃာ်ကျဲဖဲန့ၣ် ဒီးဖဲန့ၣ်ယဟဲလီၤ ဒီးယၤန့ၣ် ယတသ့ၣ်ညါကီတၢ်ဘၣ် ဘျီန့ၣ် ပှၤဆံးဃာ်ကျဲဝဲန့ၣ် ယဟဲန့ၣ်ယအိးထီၣ်ဝဲ ပှၤတၢ်ဃာ်လၢ အန့ၣ်ဝၤဖိခံဘိန့ၣ် ဘျီယၤန့ၣ်ယတသ့ၣ်ညါဘၣ် ယတဲပလဲၤလီၤဖဲလီၤ တၢ်ကျဲဘိအရှဲန့ၣ် တၢ်ပှၤမၤဃာ်အီၤကျဲအိၣ်တဘိတိလီၤ ဘျီန့ၣ် ယဟဲန့ၣ်တသ့ၣ်ညါဘၣ် ပှၤပ့းဃာ်ကျဲဒီးယတနၢ်ပၢၢ်ပၢၢ် ဒီးတကွဲးလီၤဃာ်တၢ်နီတမံၤအိၣ်ဒၣ် မၤဝဲဒၣ်သ့ၣ်က့ၤတၢ်ဖိလၢပ့းဃာ်လၢဝၤဖိခံဘိ ဒ်န့ၣ် ယဟဲအိးထီၣ်ဝၤဖိခံဘိဒီး ယဟဲတုၤလၢပှၤခိးဒၣ်ဂၤခီၣ်ထံး ဘျီန့ၣ်ယထံၣ်လၢယတံၤတဂၤ အိၣ်ယတံၤတဂၤကွၢ်ယမဲာ်မဲာ်ချံတကျိာ်နါတကျိာ်တဲ နဟဲကျဲဖဲလဲၣ် ယတဲယဟဲကျဲတဘိညါအံၤ တဲဒီးပှၤတၢ်တံာ်ဃာ်ပှၤဖိန့ၣ်တထံၣ်, ယတဲဒီးယလဲၤအိးထီၣ်ဒီးယဟဲလီၤန့ၣ်, ဘျီတဲဟ့ၣ်အ့ၣ် ဖဲန့ၣ်, အဝဲတဲဝဲဒၣ်ဒီးဖဲန့ၣ်ဒီး ပှၤဆီလီၤဃာ်ဝဲဒၣ် မိုင်းဗုံး သ့ၣ်တဖၣ်ဝဲနီၤ, နမ့ၢ်လွဲတစဲးန့ၣ် ဖဲန့ၣ်န့ၣ်နတၢ်အိၣ်မူကတၢၢ်လီၤ. ဒီးပဟဲဒ်တၢ်ကျဲတဘိညါန့ၣ် ပဟဲဒၣ်လၢတၢ်တခါန့ၣ်အဖီခိၣ်လီၤ. ပဟဲဒၣ်လၢ မိုင်းဗုံး ဝဲပှၤဆီတၢ်တခါန့ၣ်အဖီခိၣ်လီၤ. ဘျီတဲဝဲဒၣ်ဒီး နဟဲပသံကျဲတဘိန့ၣ် ဘၣ်မနုၤနတတဲဆိသါလဲၣ်. ဖဲန့ၣ် တၢ်ကီတၢ်ခဲအိၣ်လၢနသးသမူန့ၣ် မ့ၢ်ဘၣ်သ့ၣ်သ့ၣ်န့ၣ် ကဟးမၤတ့ၢ်ဖဲန့ၣ်လီၤနီၤ. ဘျီတဲယၤဖဲန့ၣ်ဘျီ အဝဲန့ၣ်စဲးဖိလၢ ယသဝီ, တဲ ပှၤဟဲပိာ်လီၤခံခံဂၤဒ် မ့ၢ်တဘျီဒ်အခံကဒၢဒ် တဲတၢ်မုၢ်လၢ်တအိၣ်လၢၤဘၣ်. တၢ်ခါန့ၣ်ကပိာ်လီၤလီၤသ့ၣ်နီၤ ကတဲဝဲဒ်န့ၣ်, ဝဲလၢပတနၢ်ပၢၢ်ဘၣ်အနၣ်ရံၣ်အနၣ်ဖီမ့ၢ်ဘၣ်ဒီး ကဒွးဒ်သိးလၢ မ့ၢ်ပိာ်ဒ် ဖဲန့ၣ်ခံဂၤဒ်သံလဲၣ်လီၤ သံလီၤဘၣ်နီၤ. ဒီးဖဲန့ၣ်ယၤလဲၣ် ယၤယတဲလီၤ အိ သရၣ်ဒိၣ်န့ၣ်ဆိၣ်ဂ့ၤဃာ်ယၤဒီး ယကဘၣ်ဟဲလၢကစၢ်ယွၤအလၤကပီၤအစိအကမီၤလီၤ. ယသးအိၣ်လီၤ သရၣ်ဒိၣ်န့ၣ်လၢဆိၣ်ဂ့ၤဃာ်ယၤ ယကဟဲလီၤကၠိန့ၣ် တမ့ၢ်လၢယကဟဲလၢယဂံၢ်ယဘါဘၣ် ယကဟဲလၢကစၢ်ယွၤဂံၢ်ယဘါအဃိသတးန့ၣ် ဖဲန့ၣ်ယပာ်သးလီၤဒ်နီၤ ဒီးယဟဲလီၤ. ဒီးဖဲန့ၣ်ပှၤစဲးဖိပှၤတဲ ဟ့ၣ် ပှၤတဲယမိၢ်တဲ နဖိဧါ ဟဲဒ် တဘျီညါဒ်အတၢ်အိၣ်မူကတၢၢ်လံဧါသ့ၣ်နီၤ, ဒီးဟဲကျဲန့ၣ်ဟဲကျဲကမၣ်ဒ်, ဒ်န့ၣ်န့ၣ် ပှၤဆှၢသဒ့လၢသဝီန့ၣ်သိး ပှၤနၢ်ဟူခဲလၢာ်လံ. ဒီးဖဲန့ၣ်ယဟဲတုၤ ဒီးယလဲၤတုၤဘၣ်ဖျိလၢ ကတိၤစ့ဂ့ၤဘၣ်လီၤ. ဒီးယသကိးတဂၤလၢဟဲက့ၤလၢဟဲက့ၤဆှၢယၤတဲ သးဟဲက့ၤဒၣ်ကျဲတဘိညါ ကျဲတဘိလၢဟဲဆှၢယၤလီၤဒီး ယဖါတံၢ်တဲသးလီၤအီၣ်ညါတဲအံၤ တၢ်တဂၤဒ်မၤတဲနီၢ်ကဝီၤဒီးစိကမီၤဖးဒိၣ်တဲအံၤ ကစၢ်ယွၤဆှၢနီၢ်ကဝီၤတဲ, မ့တမ့ၢ်လၢကစၢ်ယွၤဆှၢဒ်အံၤ မိုင်းဗုံး ဒ်အန့ၣ်သးဆီဃာ်န့ၣ် အနၣ်ရံၣ်အဖီန့ၣ် ကဲးတံာ်လီၤဒီးအဝဲတၢ်ဟဲလီၤဒီး, ယတဲ ဟ့ၣ် ကစၢ်ယွၤဘျုးအဖှိၣ်တၢ်တမံၤ သဝီပှၤနၢ်ဟူယဟဲတုၤလၢတီအူ, ယဲယကတိၤတၢ်အ့စ့ယမိၢ်န့ၣ်လံန့ၣ် ဘၣ်ကိၢ်ဘၣ်ဂီၤပှ့ၤ ပှၤဆိကမိၣ်သးလၢယဟဲဒ် ပှၤစဲးဖိလၢယအိၣ်ဒ်တဟူတသးလၢၤဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်ဆှၢယၤလီၤလိၢ်လီၤတခါ အဝဲန့ၣ်ယကဘၣ်စံးဘျုးကစၢ်ယွၤလီၤလၢယတၢ်အိၣ်မူအပူၤန့ၣ်, ဒီးယဟဲတုၤဘၣ်ဂ့ၤဘၣ်လီၤ. ဒီးယတံၤသကိးတဂၤစ့ၢ်ကီး အဝဲက့ၤလၢကျဲတဘိန့ၣ်ကျ့ၤဘၣ်ဂ့ၤဘၣ်လီၤ. ဒီးလၢခံန့ၣ် ပှၤဟဲကျဲဖဲန့ၣ်တၢ်သီၣ်လီၤ ပှၤဘၣ်ဒိအိၣ်လီၤ. အဝဲန့ၣ်မ့ၢ်တၢ်ဆိၣ်ဂ့ၤလၢယဂီၢ်ဖးဒိၣ်တမံၤလီၤနီၤ. ကစၢ်ယွၤန့ၣ် အဝဲအဲၣ်ဒိးပာ်မူယၤအဃိသတးန့ၣ် ခီဖျိလၢအဲၣ်ဒိးသူဒံးယၤလၢတၢ်ဖံးတၢ်မၤအဃိသတးန့ၣ် အဝဲန့ၣ်ခံဘျုးကယာ်ဘၣ်ယၤလၢ တၢ်ဂ့ၢ်အါကလုာ်အါမံၤ လၢတၢ်လဲၤတၢ်ကွၢ်ဆၢၣ်မဲာ် ပဝဲအံၤအဖီခိၣ်စ့ၢ်ကီးန့ၣ်လီၤ. အဃိသတးလၢမုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် ယနီၢ်ကစၢ်ဒၣ်ယဲလၢတၢ်စံးဘျုးစံးဖှိၣ်က့ၤကစၢ်ယွၤအဖီခိၣ်န့ၣ် အဝဲမ့ၢ်ဒၣ်တၢ်ဟ့ၣ်ဘါလၢတၢ်အုၣ်သးအဖီခိၣ်စ့ၢ်ကီးန့ၣ်လီၤ. မ့ၢ်ကွၢ်လၢလံာ်ဧ့ၤဘြံၤအဆၢဒိၣ် 13 အဆၢဖိ 8 ဖဲန့ၣ် မဟါမဆါအံၤဒီးစိၤစိၤအဃၣ်န့ၣ် ယ့ၣ်ၡူးခရံာ်န့ၣ်မ့ၢ်တၢ်ဒ်လီၤလီၤလီၤ. လံာ်တၢ်ကတိၤဒိအဆၢဒိၣ် 3 အဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသန့ၤနသးလၢတၢ်ကူၣ်တၢ်ဆးဒၣ်နဲတဂ့ၤ, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိက့ၤနကျဲလီၤန့ၣ် မ့ၢ်ဒၣ်တဂီၤညါအံၤတၢ်ဂံၢ်ဘါ ဒီးတၢ်အုၣ်သးတဆံးတက့ၢ်ဖိစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ဒီးကဆိၣ်ဂ့ၤက့ၤပဝဲကိးဒံကိးနီၢ်ဒဲးန့ၣ် မ့ၢ်ဝဲဒၣ်တၢ်ဂံၢ်ဘါလၢခံစ့ၢ်ကီးန့ၣ်လီၤ. ခဲအံၤပကနၢ်ဟူဝဲတၢ်သးဝံၣ်ဖိလၢ ပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ်စ့ၢ်ကီးန့ၣ်လီၤ.